မတၤမးသ့ၣ်ညါဆိ, ခဲမုၢ်ဆ့ၣ်တသ့ဘၣ်လီၤ. ပတံၤသကိးမဲာ်သၣ် အဝဲဒၣ်တဲတၢ်ဂ့ၢ်ထီဘိတခါ, လဲၤပျးအသးကသံၣ်သရၣ်တဲအီၤ, ဖါတံၢ်, ဖါတံၢ် သိပ်ကြာကြာ မနေရတော့ဘူး, အလွန်ဆုံးမှ 6 လ. ဘၣ်ဆၣ်တံၤသကိးမဲာ်သၣ်အိၣ်မူတုၤခဲအံၤ ကသံၣ်သရၣ်လၢအတဲအီၤတဂၤသံလံ. တနံၤညါအံၤ ကသံၣ်သရၣ်ဒၣ်လဲာ် အဝဲသ့ၣ်တဖၣ်ကူစါလီၤသးတသ့ဘၣ်. ပှၤဟီတၢ်ယိတၢ်သ့ၣ်တဖၣ် အဝဲသ့ၣ်တဖၣ်အယံာ်တယၢ်ဆံး ထဲလဲၣ်ထဲလဲၣ်ဘၣ်ဆၣ် ခဲမုၢ်ဆ့ၣ်ဒ်အဝဲသ့ၣ်သ့ၣ်ညါဆိဝဲဒၣ်တသ့ဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် လၢပအိၣ်မူဘၣ် တသီတသီအံၤန့ၣ် လံာ်စီဆှံသိၣ်လိပှၤတဲဒ်လဲၣ်, မ့ၢ်ဘၣ်ကစၢ်ယွၤအသး လၢပကအိၣ်မူဘၣ်ဒ်လၢခဲမုၢ်ဆ့ၣ်န့ၣ် မ်ပကအိၣ်မူလၢတၢ်သ့ၣ်ညါက့ၤကစၢ်ယွၤ လၢတၢ်စံးထီၣ်ပတြၢၤအဘျုးအဖှိၣ်အဃိန့ၣ်တက့ၢ်. တၢ်ကတိၤအိၣ်ဝဲဒၣ်တခါ လၢအမ့ၢ်ဝဲဒၣ်တၢ်မနုၤလဲၣ်န့ၣ်, အရိပ်သုံးပါး နားမလည် ခြေသငယ် ကျားစာ ဖြစ်၏. ဆၣ်ဖိကီၢ်ဖိ မ့ၢ်တသ့ၣ်ညါ အဒုၣ်အဒါ လၢမ့ၢ်ဒၣ်ဘီၣ်သိၣ် အတၢ်ဟူးတၢ်ဂဲၤ, ဘီၣ်သိၣ်အကလုၢ်, ဒီးဘီၣ်သိၣ်အတၢ်နၢန့ၣ် တစိၢ်ဖိကဲထီၣ်ဘီၣ်သိၣ်အဆၣ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် လၢပကလဲၤသကိးတၢ် လၢတနံၤညါအံၤအတၢ်လဲၤစ့ၢ်ကီး ပအဲၣ်ဒိးမၤလိသကိးတၢ်ဂ့ၢ်လၢအမ့ၢ်ဒၣ်တၢ်သ့ၣ်ညါသၢမံၤ, တၢ်သ့ၣ်ညါသၢမံၤ, ဆၣ်ဖိကီၢ်ဖိကဘၣ်သ့ၣ်ညါ အဝဲသ့ၣ်အဒုၣ်အဒါအဂ့ၢ်လီၤတံၢ်လီၤဆဲးမး ပဒ့ၣ်ဟးဆှဲးအသးသ့အသိးန့ၣ်, တနံၤညါအံၤပဝဲလၢအမ့ၢ်တၢ်ဘၣ်တ့အထီကတၢၢ်သ့ၣ်တဖၣ်စ့ၢ်ကီး ပဝဲသ့ၣ်တဖၣ် ပဘၣ်အိၣ်ဒီးတၢ်သ့ၣ်ညါသၢမံၤ လၢကိးမုၢ်နံၤဒဲးပတၢ်လဲၤန့ၣ်လီၤ. တၢ်သ့ၣ်ညါတၢတမံၤဒ်မ့ၢ်ဒၣ် တၢ်သ့ၣ်ညါလီၤက့ၤပသးန့ၣ်လီၤ. ခံမံၤတမံၤဒ်မ့ၢ်ဒၣ် တၢ်သ့ၣ်ညါလီၤတံၢ်ပဒုၣ်ပဒါန့ၣ်လီၤ. သၢမံၤတမံၤဒ်မ့ၢ်ဒၣ် တၢ်သ့ၣ်ညါလီၤတံၢ်ကစၢ်ယွၤန့ၣ်လီၤ. အဃိန့ၣ် ယသ့ၣ်နီၣ်တၢ်အဒိဖိတခါ တဲဝဲဒၣ်စီၤဖါကီၢ်တဘ့ၣ်န့ၣ်, အဝဲသ့ၣ်စီၤဖါကီၢ်ခံဘ့ၣ်န့ၣ် လူၢ်ထီၣ်အသးလၢတၢ်အီၣ်တၢ်အီ, ဒီးဖျးထီၣ်အသး ဖျးဖျးဖျးတုၤစီၤဖါန့ၣ်တဘ့ၣ် နၢၤဝဲဒၣ် ဆီန့ၣ်တဘ့ၣ်ဘီန့ၣ် လူၤဝဲဒၣ် ဆီလၢအရှုံးတဘ့ၣ်ဒီးန့ၣ်တဘ့ၣ်ဃ့ၢ်လီၤ. အဝဲဒၣ်လူၤဝဲတခီခီ အိၣ်အိၣ်တခီခီ, လူၤဝဲတခီခီ အိၣ်အိၣ်တခီခီ, လၢခံအဝဲဒၣ်အသးတမံဒံးလၢအိၣ်အိၣ်လၢတၢ်ပျၢ်ဘၣ်, ယမၤနၢၤတၢ်ယီၤန့ၣ် အဝဲဒၣ်အဲၣ်ဒိးပာ်ဖျါဝဲဒၣ်လၢပှၤကိးဂၤဒဲး, ယမ့ၢ်ပှၤလၢအမၤနၢၤစီၤဖါန့ၣ်တဘ့ၣ်လီၤန့ၣ် အဝဲဒၣ်လဲၤထီၣ်အိၣ်အိၣ်လၢတၢ်ဖးထီတခါခံ အိၣ်အိၣ်ဒီးအိၣ်တဘီတမ့ၢ်ဘၣ်, အိၣ်တဘီဝံၤတဘီ, တဘီဝံၤတဘီ, လၢတၢ်မၤနၢၤတဘျီအံၤအဃိန့ၣ် လၢခံကတၢၢ်အဝဲသးကအိၣ်အိၣ်တဘီန့ၣ် အိၣ်အိၣ်ဒီးတကတၢၢ်ဘၣ်, လံာ်တဘ့ၣ်စိာ်ကွံာ်အီၤဒီး ကဲထီၣ်ဝဲဒၣ်လံာ်အဆၣ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်ပအိၣ်ဒီးတၢ်မၤနၢၤ, လၢတၢ်မၤနၢၤအခါစ့ၢ်ကီး ပဝဲသ့ၣ်တဖၣ်ကဘၣ်မ့ၢ်ဒၣ်လၢယွၤအလၤကပီၤလီၤ. နပာ်ကဖၢလၢနသးတလၢစ့ၢ်ကီး တမ့ၢ်တၢ်လၢအဂ့ၤဘၣ်. ဒ်န့ၣ်အသိးတၢ်အရှုံးအိၣ်ဝဲဒၣ်န့ၣ်လီၤ. လၢတၢ်အရှုံးအံၤပူၤစ့ၢ်ကီး ပသုတမ့ၢ်ပှၤသ့ၣ်တဖၣ် လၢမၤကမၣ်တၢ်အါန့ၢ်ဒံးတၢ်လၢအရှုံးတဂ့ၤ, မ့မ့ၢ်တခီ လၢပကဟံးန့ၢ်တၢ်မၤလိအဂီၢ်န့ၣ် အအံၤကိးမုၢ်နံၤဒဲး မ့ၢ်တၢ်တခါလၢပဘၣ်ကွၢ်ဆၢၣ်မဲာ်အီၤလၢပကဒီပသးသ့သ့အဃိန့ၣ် တနံၤညါအံၤပကမၤလိတၢ်ဂ့ၢ်သၢမံၤ, တၢ်ဂ့ၢ်တၢတခါမ့ၢ်ဒၣ် တၢ်သ့ၣ်ညါလီၤပသးလီၤ. လံာ်စီဆှံသိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲး လၢလံာ်ယၤကိာ်အဆၢဒိၣ် 4 အဆၢဖိ 14, 17 လၢတဂီၤညါအံၤန့ၣ်, ကစၢ်ယွၤဘၣ်အသး လၢနကသ့ၣ်ညါလီၤနသး လၢကစၢ်ယွၤပာ်လီၤနၤလၢဟီၣ်ခိၣ်မဲာ်ဖံးခိၣ်အံၤန့ၣ်လီၤ. ပကထံၣ်ဘၣ် ပှၤတနီၤနီၤ အဝဲသ့ၣ်တဖၣ် တမ့ၢ်ပှၤလၢအပာ်သူၣ်ပာ်သးဝဲဒၣ်လၢ ကစၢ်ယွၤပာ်လီၤလၢဟီၣ်ခိၣ်တဘ့ၣ်အမဲာ်ဖံးခိၣ် အိၣ်မူဝဲဖဲအသး လၢအသးအတၢ်ဆှၢအီၤန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်ကိးဂၤဒဲး ဘၣ်မနုၤအဃိ ကစၢ်ယွၤပာ်လီၤပှၤ လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်လဲၣ်. ဒီးဟ့ၣ်ပှၤတၢ်အမူ, ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤ လၢပဝဲသ့ၣ်တဖၣ်လဲၣ်န့ၣ် တနံၤညါအံၤ ပကဘၣ်သ့ၣ်ညါလီၤပသးလီၤတံၢ်လီၤဆဲး, ပယီၤအတၢ်ကတိၤဝဲဒၣ်တခါ, မိုးပေါ်က ပစ်ချလိုက်သော အပ်တစ်ချောင်းနှင့် မြေကြီးပေါ်က ထောင်ထားသော အပ်တစ်ချောင်း အခိၣ်သးဃံန့ၣ် မ့ၢ်ဘၣ်ထံၣ်လိာ်သး ကဘၣ်ထံၣ်လိာ်သး, ပှၤကညီကဟဲကဲထီၣ်ပှၤကညီတဂၤလၢ ဟီၣ်ခိၣ်ချၢန့ၣ် တမ့ၢ်တၢ်လၢအညီဘၣ်. တၢ်အကီကတၢၢ် လၢတနံၤညါအံၤ ကစၢ်ယွၤပာ်လီၤပှၤဒ်ပှၤကညီဒ်မ့ၢ်တၢ်ဘၣ်တ့ထီကတၢၢ်န့ၣ် ပဘၣ်သ့ၣ်ညါအိၣ်မူလၢကစၢ်ယွၤအတၢ်တိာ်ကလၢပှဲၤအဂီၢ်လီၤ. ပသုတမ့ၢ်ဆၣ်ကိၣ်မံၣ်လ့ ကဲထီၣ်တၢ်ဘျုးတၢ်ဖှိၣ်တအိၣ်တဂ့ၤ. ဘၣ်မနုၤတၢ်တခါအံၤ ကစၢ်ခရံာ်အနီၢ်ကစၢ်ဒၣ်ဝဲဒၣ် တဲဒိတဲတ့ၢ်ဝဲဒၣ်အိၣ်. ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 12 ဖဲန့ၣ် ကစၢ်ခရံာ်တဲဝဲဒၣ်တၢ်အဒိတဲာ်တခါအံၤန့ၣ်လီၤ. ပှၤထူးပှၤတီၤတဂၤလၢအကတိၤတၢ်အကျါ ကစၢ်ယွၤတပာ်နီတဘီအိၣ်ဝဲဒၣ်တဂၤ ပှၤထူးပှၤတီၤလၢအကတိၤတၢ်အကျါ ကစၢ်ယွၤတပာ်နီတဘီ. အဃိတနံၤအံၤ ပဝဲသ့ၣ်တဖၣ်စ့ၢ်ကီး တဘျီဘျီ ပဝဲသ့ၣ်တဖၣ် ပမ့ၢ်အိၣ်ဒီးတၢ်လၢတၢ်ပှဲၤ, ပမ့ၢ်အိၣ်ဒီးတၢ်အီကုၢ်အီပှဲၤလံန့ၣ် တနံၤအံၤလၢပတၢ်ကတိၤအပူၤန့ၣ် ကစၢ်ယွၤမိၣ်ဟါမၢ်အသး, ယမၤအဃိ, ယန့ၢ်အဃိ, ယကြၢးအဃိ မ့ၢ်တၢ်ဂ့ၢ်သ့ၣ်တဖၣ်အံၤမၤအသးလီၤ. ကစၢ်ခရံာ်ဒုးတဘၣ်အသးလၢတၢ်ဂ့ၢ်တခါအံၤဘၣ်. အဃိန့ၣ် ပမ့ၢ်ကွၢ်ဝဲဒၣ်ဖဲ လံာ်လူၤကၣ် 12 န့ၣ် ကစၢ်ခရံာ်တဲဒၣ်ဒ်လဲၣ်, ပှၤအထူးအတီၤတဂၤန့ၣ် ကစၢ်ယွၤဆိၣ်ဂ့ၤအီၤပသ့ အိၣ်ဒီးတၢ်သူတၢ်သၣ်လၢလၢပှဲၤပှဲၤတုၤဒၣ်လဲာ်လၢ ကပာ်စယၤတၢ်လီၢ်ဒၣ်လဲာ်တအိၣ်ဘၣ်. ကပာ်စယၤတၢ်လီၢ်ဒၣ်လဲာ်တအိၣ်လၢၤဘၣ်. ဘၣ်ဆိၣ်ဂ့ၤအတၢ်အါအါဂီၢ်ဂီၢ်ထဲန့ၣ်, ဘၣ်ဆၣ်ပကထံၣ်ဘၣ် 12 ဆၢဖိ 16 န့ၣ်တဲလဲၣ်, ဒီးဆိကမိၣ်ဝဲလၢအသးပူၤ အတၢ်ဆိကမိၣ်ဒၣ်လဲာ် ကစၢ်ယွၤတပာ်. အဃိတနံၤညါအံၤ ပဝဲသ့ၣ်တဖၣ် လၢပဘူၣ်ဘါယွၤဘါယွၤအံၤန့ၣ် လၢပတၢ်ဘူၣ်တၢ်ဘါလီၢ် မ်ကစၢ်ယွၤကမ့ၢ်နီၣ်ဂံၢ်တၢ လၢပတၢ်ဘူၣ်တၢ်ဘါ, ဒီးတနံၤညါအံၤ လၢပတၢ်ဆိကမိၣ်အပူၤ ကစၢ်ယွၤကမ့ၢ်နီၣ်ဂံၢ်တၢ. အဝဲဒၣ်ဆိကမိၣ်ဝဲဒၣ်ဒ်လဲၣ်, ယကဘၣ်မၤဒ်လဲၣ်, ယတၢ်ပာ်ဖှိၣ်အလီၢ်သ့ၣ်တဖၣ်ပှဲၤလုာ်ကွံာ်လံ. အဃိန့ၣ် အဝဲဒၣ်ဆိကမိၣ်ဝဲဒၣ်လၢအသးပူၤဒ်လဲၣ်, ယကမၤလီၤပှီၢ်ကွံာ်, ဒီးယကမၤဒိၣ်န့ၢ်ဒံးအလီၢ်, ဒီးယကပၢနုာ်ယတၢ်ဖိတၢ်လံၤ တၢ်သူတၢ်သၣ်တၢ်ဘၣ်ဘျုးသ့ၣ်တဖၣ်အံၤ, ဒီးယကမၤဒ်အံၤဒ်န့ၣ်န့ၣ် အဝဲဒၣ် အိၣ်ထဲယကမၤ ယကမၤ ယကမၤ ယကမၤလီၤ. ပတထံၣ်ဘၣ်အဝဲဒၣ်ယၢၤထီၣ်ကစၢ်ယွၤအမံၤနီတဘီလၢအတၢ်ဘၣ်ဘျုးဘၣ်ဆိၣ်ဂ့ၤအဖီခိၣ်ဘၣ်. ဆိကမိၣ်ဒၣ်လီၤအဝဲဒၣ်အတၢ်ခဲလၢာ်န့ၣ်လီၤ. တနံၤညါအံၤ ပမ့ၢ်ကွၢ်လီၤပသးလီၤတံၢ်လီၤဆဲးန့ၣ် ပဝဲသ့ၣ်တဖၣ်ကိးဂၤဒဲးန့ၣ် ပမ့ၢ်ဒၣ်အပုတ်ကောင်သရုပ်ဆောင်လီၤ. အဂ့ၢ်ဒ်လဲၣ်, ပဝဲသ့ၣ်ဒီတဂၤတၢ်လၢအဟးထီၣ်လၢပနၢ် နနၢကွၢ်နၢတမုာ်ဘၣ်. တၢ်လၢဟးထီၣ်လၢနမဲာ်ချံ နၢကွၢ်နၢတမုာ်ဘၣ်. ဟးထီၣ်လၢနနါဒ့ နၢကွၢ်နၢတမုာ်ဘၣ်. နဟးထီၣ်လၢနထးခိၣ် တမုာ်ဘၣ်, နဘ့ၣ် နထူၣ်ဆါကွၢ် နၢတမုာ်ဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် မ့ၢ်ဒၣ်ဟီၣ်ခိၣ်အဃိန့ၣ် တနံၤညါအံၤ မ့ၢ်တၢ်တခါလၢဘၣ်ပာ်သူၣ်ပာ်သး တၢ်ပာ်ထီၣ်ထီစ့ၢ်ယၤ အသးန့ၣ် တဘၣ်အိၣ်ဝဲဒၣ်ဘၣ်. အဃိန့ၣ် လၢတၢ်စံၣ်စိၤတဲစိၤပူၤ စီၤပၤလၢအမ့ၢ်ဒၣ် ဝံဒ့ၣ်ဟ့ၣ်ရံၣ် လၢအမ့ၢ်ဒၣ်မဟီၣ်သတးစးပူၤန့ၣ် စီၤပၤတဂၤအံၤန့ၣ် အဝဲလဲၤဒၣ်လၢတၢ်လီၢ်တတီၤန့ၣ် ထံၣ်ဝဲဒၣ်ခွံသ့ၣ်နါတဘိ အတၢ်အိၣ်လၢတၢ်ဖီခိၣ်ဒီး ဟဲလီၤဝဲဒၣ်လၢစီၤပၤအမဲာ်ညါ, ဒီးအဝဲဒၣ်ကျၢၤကျးအခိၣ်န့ၣ်လီၤ. အဝဲဒၣ်ကျၢၤကျးဝဲဒၣ်အခိၣ်, စီၤပၤသ့ဘၣ်သူၣ်ဘၣ်သးဝဲဒၣ်, အိ, ဆၣ်ဖိကီၢ်ဖိလၢယပၢအီၤသ့ၣ်တဖၣ်ဒၣ်လဲာ်, အဝဲသ့ၣ်တဖၣ်ဟဲလီၤဒီးဟ့ၣ်ယၤတၢ်ယူးယီၣ်, ဒီးအဝဲသ့ၣ်ကျၢၤကျးအခိၣ်န့ၣ်လီၤ. အအံၤအိၣ်ဒၣ်စီၤပၤတၢ်ဆိကမိၣ်လီၤ. လၢခွံသ့ၣ်နါမ့ၢ်သ့ၣ်ညါတသ့ၣ်ညါ ဘၣ်ဆၣ်အဝဲသ့သဘောကျဘၣ် အတၢ်ဟဲဟ့ၣ်အီၤတၢ်ယူးယီၣ်န့ၣ်လီၤ. ဖဲတဲဝဲဒၣ်အပျဲၢ်တဂၤ ကွၢ်ထွဲ ပေါက်သင်ညိုတဘိအံၤ ကျကျနန တနံၤန့ၣ် လၢပေါက်သင်ညိုတဘိအံၤအတၢ်အီၣ်အဂီၢ်န့ၣ် နဘၣ်ဟ့ၣ်အီၤတိၢ် လွံၢ်ယွ့န့ၣ် အခီပညီန့ၣ် လၢမဲာ်ညါပှၤသူဝဲဒၣ်တဆှိတဘှဲ, ဆိုတော့ ဘၣ်ဟ့ၣ်ဝဲဒၣ်လွံၢ်ယွ့ တနံၤတနံၤန့ၣ် ပှၤသ့ၣ်ညိၣ်တဒု ပှၤသ့ၣ်ညိၣ်တဘိအံၤကအီၣ်တၢ် အဝဲဒၣ်ပှၤကွၢ်ထွဲအီၤဘၣ်အိၣ်လီၤလီၤဆီဆီတဂၤ ခီဖျိလၢအဝဲဒၣ်သ့ၣ်ညါစီၤပၤန့ၣ်လီၤ. တနံၤန့ၣ် ပှၤကွၢ်ထွဲတၢ်အီၣ်တဂၤအံၤန့ၣ် ဘၣ်လၢ ဥပုသ်န့ၣ် အဃိလဲၤပှ့ၤတၢ်အီၣ်တန့ၢ်ဘၣ်. ဖဲန့ၣ်တိၢ်လွံၢ်ယွ့ လၢအဝဲဒၣ် ကစၢ်စီၤပၤဟ့ၣ်မူဟ့ၣ်ဒါအီၤန့ၣ် ဘၣ်မၤဒ်လဲၣ်ဆိကမိၣ်တဘၣ် လၢခံသံၣ်ထီၣ်ဝဲဒၣ်တိၢ်လွံၢ်ယွ့အံၤန့ၣ် ဒီးလဲၤဒုးလံၣ်ထီၣ်ဝဲဒၣ်လၢပှၤသ့ၣ်ညိၣ်တဘိအကိာ်လီၤ. စးထီၣ်လၢပှၤသ့ၣ်ညိၣ်တဘိအံၤ အဝဲဒၣ် သ့ၣ်ညါလၢအအိၣ်ဒီးအတိၢ်လွံၢ်ယွ့ ဒီးဖဲလၢအကိာ်လိၤလံန့ၣ် စးထီၣ်ဖဲန့ၣ် စီၤပၤဟဲတစံၣ်လီၤလၢတၢ်ပျၢ်လၢၤဘၣ်. စီၤပၤတဲအီၤ မၤသံကွံာ်. ဖဲန့ၣ် ပှၤလၢအဟ့ၣ်ကူၣ်တၢ်တဲဝဲဒၣ်ဒ်လဲၣ်, တဘၣ်သုတဲလၢဆၣ်ဖိကီၢ်ဖိတဂ့ၤ, ပှၤကညီဒၣ်လဲာ်, အဝဲသ့ၣ်အတၢ်မံလၢမံပှဲၤမံအီၣ်ကုၢ်အီပှဲၤလံန့ၣ်, တၢ်လၢယၤန့ၣ် မၤအသးလၢပှၤကိးကလုာ်ဒဲးအပူၤန့ၣ်လီၤန့ၣ်, ဆၣ်ဖိကီၢ်ဖိသ့ၣ်တဖၣ်စ့ၢ်ကီး မ့ၢ်တၢ်တမံၤဃီန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် လၢပမူလၢဟီၣ်ခိၣ်တဘ့ၣ်မဲာ်ဖံးခိၣ်န့ၣ် ကစၢ်ယွၤဆိၣ်ဂ့ၤပှၤ ကိးမုၢ်နံၤဒဲး လၢအကလုၢ်ကထါစံးဝဲဒၣ်, မ်ပစံးထီၣ်ပတြၢၤသကိးယွၤ လၢအဝံစၢၤပတၢ်ဝံတၢ်ယိး, 103 ထါစံးထီၣ်ပတြၢၤစ့ၢ်ကီးသိၣ်လိဒၣ်ပှၤလဲၣ်, သးပ့ၤနီၣ်အဘျုးအဖှိၣ်တဂ့ၤ. ဘၣ်ဆၣ်ပကထံၣ်ဘၣ်ဒၣ်ပှၤထူးပှၤတီၤတဂၤအံၤ အဝဲဒၣ်တဲဒၣ်ဒ်လဲၣ်, လၢခံကတၢၢ်တၢ်ကတိၤတဘီလၢအထီၣ်ဖျဲးဒ်မ့ၢ်တၢ်တခါလၢအဆူၣ်ကတၢၢ်လီၤ. တုၤအဝဲဒၣ်ပာ်ဖှိၣ်တၢ်ခဲလၢာ်ဝံၤဒီးတဲဝဲဒၣ်အသး, တဲလီၤအသး, ယသးဧၢ, အိၣ်မုာ်မုာ်ခုၣ်ခုၣ်, ဒီးအီၣ်ဒီးအိၣ်ဘှံးဒီးမုၢ်လၢ်တၢ်, တၢ်အီၣ်တၢ်အီလၢတစိၤသးနဂီၢ်အံၤန့ၣ် တလၢာ်လၢ ယပာ်ဖှိၣ်တၢ်အကျါလၢၤ, နောက်ရေးပူစရာတလိုလၢၤဘၣ်, အိၣ်ဒၣ်အီၣ်မံအီၣ်သးခု, ဒီးမၤမုာ်နသးန့ၣ်လီၤ. ဖဲန့ၣ်ကစၢ်ခရံာ်တဲဝဲဒၣ်ဒ်အံၤ, ပှၤတဂၤအံၤန့ၣ် တၢ်မ့ၢ်ထုးကွံာ်အသးသမူ တၢ်ပာ်ဖှိၣ်သ့ၣ်တဖၣ်လၢမုၢ်အလီၢ်တတြီၤသ့ၣ်တဖၣ်အံၤ ကမ့ၢ်က့ၤမတၤတၢ်လဲၣ်. ကစၢ်ခရံာ်တဲဒၣ်သ့သဘာဝကျတခါန့ၣ်တၢ်မနုၤလဲၣ်, တၢ်ထူးတၢ်တီၤလၢတပာ်ဖှိၣ်သးဒီးယွၤန့ၣ် တဂၢၢ်တကျၢၤဘၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပဘၣ်သ့ၣ်ညါ လၢပမ့ၢ်ကစၢ်ယွၤအတၢ် လၢကစၢ်ယွၤတ့ပှၤလၢအစု, လၢပကမ့ၢ်ခၢၣ်စး လၢကဲဘျုးကဲဖှိၣ် လၢပှၤလၢအဘၣ်ထွဲဒီးပှၤခဲလၢာ်အဂီၢ် Mother Teresa တၢ်ကတိၤတထံၣ်လၢအလုၢ်ဒိၣ်ပှ့ၤဒိၣ်တဲမနုၤလဲၣ်, ပမ့ၢ်အိၣ်ဒၣ်ဒီးတၢ်ဆၢကတီၢ်လီၤလၢပကပာ်ဒ့ၣ်ပာ်ကမၣ်ပှၤဂၤ, ပကပာ်ဒၣ်ပှၤဂၤ ထံၣ်ဒၣ်ပှၤဂၤအတၢ်ဂံၢ်စၢ်ဘါစၢ်အံၤန့ၣ် တၢ်ဆၢကတီၢ်လၢပကအဲၣ်အီၤ တမ့ၢ်ကအိၣ်လၢၤဘၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပဘၣ်သ့ၣ်ညါလီၤပသးလီၤတံၢ်, ဟီၣ်ခိၣ်ဒ် 2 ကရံၣ်သူး 5 တဲဝဲဒၣ်ဒ်လဲၣ်, ဟီၣ်ခိၣ်မ့ၢ်ဒၣ်ဒဲလီၤ. လီၤပှီၢ်သ့, ဟးဂီၤသ့န့ၣ်လီၤ. ဘၣ်ဆၣ်ပှၤလၢအသ့ၣ်ညါလီၤအသးအဂီၢ်ဒ်န့ၣ်, တနံၤအံၤ မ့ၢ်တၢ်အခွဲးယာ်ဖးဒိၣ်လၢပကမူ လၢကစၢ်ယွၤပာ်မူပှၤ လၢယွၤအလၤကပီၤအဂီၢ်လီၤ. မၤတၢ်ခဲလၢာ် လၢယွၤအလၤကပီၤအဂီၢ်တက့ၢ်. တၢ်ဂ့ၢ်ခံထံၣ်တထံၣ် မ့ၢ်ဒၣ်သ့ၣ်ညါလီၤတံၢ် ပဒုၣ်ပဒါလီၤ. မုၢ်ကပဒ့မုၢ်အ့စၢ်န့ၣ်ဖးန့ၢ်ပှၤလံ, တမ့ၢ်ပကနိတၢ် ဒီးတၢ်သွံၣ်တၢ်ညၣ်လၢပထံၣ်အီၤလၢပမဲာ်ဘၣ်. မ့မ့ၢ်ပဘၣ်ကနိတၢ်ဒီး တၢ်လ့ပစီအခိၣ်သ့ၣ်, ပှၤလီတၢ်အပၢ် လၢအမ့ၢ်ဝဲဒၣ်မုၣ်ကီၤလံၢ်, လ့ပစီပှၤကိးဂၤဒဲးကစၢ်ခရံာ်ဒၣ်လဲာ် အဝဲဒၣ်တဆၣ်မူ, ပမ့ၢ်ကွၢ်ဒၣ်ဖဲမးသဲအဆၢဒိၣ် 4 န့ၣ်, အဝဲဒၣ် လ့ပစီဝဲဒၣ် သၢဘျီညါန့ၣ်လီၤ. ကစၢ်ခရံာ်တတဲပှၤလဲၤသကိးတၢ်ဒီးမုၣ်ကီၤလံၢ်ဘၣ်. နီၢ်ဟီထီၣ်ကွံာ်ဝဲဒၣ်အဃိသတးန့ၣ် ယၤကိာ်အဆၢဒိၣ် 4 ဆၢဖိ 7, 8 တဲဝဲဒၣ်ဒ်လဲၣ်, ဟီထီၣ်ကွံာ်တၢ်အၢတဂၤန့ၣ်တက့ၢ်. တနံၤညါအံၤ ပဝဲသ့ၣ်တဖၣ် ပသးလၢအအိၣ်လီၤဟိလၢကစၢ်ခရံာ်တဲဝဲဒၣ်န့ၣ်, နီၣ်ထီၣ်ဟီထီၣ်တၢ်နါဝံဒီးသးလၢအလီၤဟိအံၤန့ၣ်, ပမ့ၢ်တမၤပှဲၤအီၤလၢကစၢ်ယွၤဘၣ်ဒီး, ပှၤအအၢတဂၤ, တၢ်အၢဆိကမိၣ်ဒီး အဝဲခးဃုတၢ်လီၤ. ဃုမ့ၢ်တဘၣ် ကဟဲက့ၤကိးထံသကိးအါမးဒီး ကဟဲက့ၤနုာ် ဒီးတၢ်အခီၣ်ထံးလၢအဘၣ်တၢ်မၤသးန့ၣ် တၢ်အကတၢၢ်အံၤ ပိာ်အၢတက့ၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်သ့ၣ်ညါလီၤတံၢ်ပဒုၣ်ပဒါ မ့ၢ်တၢ်တခါလၢအရ့ဒိၣ်ဝဲဒၣ်ဒိၣ်ကတၢၢ်န့ၣ်လီၤ. တနံၤညါအံၤ ပတပာ်သူၣ်ပာ်သးဘၣ်, အဝဲဒၣ်အခဲအံၤနုာ်ဒီးပဝဲသ့ၣ်တဖၣ် ဖိတနီၤနီၤ နကွၢ်အိၣ်ဂၢၢ်ကစုလီၤ, အမိၢ်ဆိကမိၣ်လၢအဖိမုၣ်ဖိခွါအိၣ်ဘှံးလီၤ. ဘၣ်ဆၣ်အိၣ်ဝဲဒၣ်လၢဒၢးပူၤန့ၣ် အဝဲသ့ၣ်တဖၣ်မၤတၢ်သ့အမျိုးမျိုးလၢ telephone သ့ၣ်တဖၣ်ခဲအံၤန့ၣ်လီၤ. အဃိန့ၣ် ပဘၣ်ပာ်သူၣ်ပာ်သးပဒုၣ်ပဒါ, 1 ပ့းတရူး အဆၢဒိၣ် 5 အဆၢဖိ 8 န့ၣ်တဲဒၣ်ဒ်လဲၣ်, သုဒုၣ်သုဒါမုၣ်ကီၤလံၢ်လူၤဃုပှၤလၢကယူၢ်လီၤဝဲန့ၣ်လီၤ. ဒ်ခ့ယုၢ်ကညီရူၢ်ရူၢ်အသိး, ဟ့ၣ်ဝဲဒၣ် hint ဖိတခါ, တၢ်လၢခ့ယုၢ် ဒီးဆၣ်ဖိကီၢ်ဖိသ့ၣ်တဖၣ် အအၢအသီသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ် မ့ၢ်သးကဖီၣ်ဝဲဒၣ် အတၢ်အီၣ်န့ၣ် မၤပျံၤဝဲဒၣ်လၢအကလုၢ်, ဒီးအဝဲသ့ၣ်လူၤဝဲဒၣ်န့ၣ်လီၤ. အဃိပဝဲသ့ၣ်တဖၣ် ပမ့ၢ်ကွၢ်လၢ Discovery သ့ၣ်တဖၣ်, ပမ့ၢ်ထံၣ် ပကထံၣ်ဘၣ်ဒၣ် ခ့ယုၢ်သ့ၣ်တဖၣ်, ဘီၣ်သိၣ်သ့ၣ်တဖၣ်, မ့ၢ်သးကအီၣ်ဝဲဒၣ်အဆၣ်န့ၣ် ကွၢ်ဝဲဒၣ်လၢ ဆၣ်ဖိကီၢ်ဖိသ့ၣ်တဖၣ်အကျါ, ဆၣ်ဖိကီၢ်ဖိလၢအဖှံးပီၣ်ထီၣ်ခံဒ်သိးသိး အဝဲသ့ၣ်တလူၤဝဲဘၣ်. လူၤဝဲဒၣ်လၢအကလီၤဖှၣ်တဒု, လူၤဝဲဒၣ်လၢအလီၤဖးတဒု, လူၤဝဲဒၣ်လၢအကျဲကမၣ်တဒုန့ၣ်လီၤ. အဃိတနံၤညါအံၤ ပမ့ၢ်ကွၢ်တၢ်အိၣ်သးခဲအံၤ ပဝဲသ့ၣ်တဖၣ် ပပာ်ဖှိၣ်ထီၣ်ပသး ဒ်တၢ်တမံၤဃီ မ့ၢ်တၢ်လၢအဆံးလီၤစှၤလီၤဒိၣ်မးလံ. အခဲအံၤပမ့ၢ်ကွၢ်ဒၣ် မဲာ်ညါပနၢ်ဟူလီၤဖၠူ မၤကတနံၤ ဘါထုကဖၣ်လၢတံၤသရၣ်ဒိၣ်သဲးစ့သ့ၣ်တဖၣ်အဂီၢ်လၢသးယၤဝတံၣ်, ဘၣ်ဆၣ်မနၤကၢၣ် လၢတၢ်အဘူးကတၢၢ်ဒီးပဝဲသ့ၣ်တဖၣ် လၢမ့ၢ်ဝဲဒၣ်သီသံၣ်ခိၣ်ဒၣ်လဲာ် ပှၤလၢအ corporation လွံၢ်ဂၤန့ၣ် ပှၤထံၣ်ဝဲဒၣ် positive. အဃိန့ၣ်တနံၤညါအံၤ ပဝဲသ့ၣ်တဖၣ်အံၤ ပဘၣ်ပာ်သူၣ်ပာ်သး, နတြီဆၢအီၤလၢဟီၣ်ခိၣ်စုကဝဲၤ နတၢ်သ့တၢ်ဘၣ်တန့ၢ်ဘၣ်. ယစံးဒံးခါ တဟးထီၣ်လၢယမဲာ်ပူၤနီတဘျီ လံာ်စီဆှံကၠိဘၣ်မၤဝဲဒၣ် talent show ဖဲန့ၣ်ပှၤဒုးဘုးအီၤ တၢ်ဖးဒီးအဝဲသ့ၣ်ကဘၣ်သယုၢ်ဆၣ်ဝဲဒၣ်. သရၣ်တဂၤန့ၣ် ဟဲလီၤလံာ်စီဆှံကၠိသီသီလီၤ. အဝဲဒၣ်ဘၣ်ဘုးဝဲဒၣ် talent show ဖျဲးမး ပှၤန့ၣ် အဃိသတးပှၤဃုထၢအီၤလၢပှၤအကျါန့ၣ် လဲၤဘုးဘၣ်ဝဲဒၣ် ယမ့ၢ်ဘၣ်ကနိဒီးမုၣ်ကီၤလံၢ် ယကမၤဒ်လဲၣ်. တၢ်ဒီးလၢမဲာ်တူၢ်နီတဘျီအိၣ်ဝဲအနံၣ်လၢ 15 နံၣ်ဃၣ်ဃၣ်လံ. အဝဲဒၣ်ဘ့ၣ်လီၤဝဲဒၣ်အီကၠံဖးကနး ကွံာ်ဝဲလၢတၢ်ကပၤ, အါ စ့ပျ့ၤ တၢ်တဂၤအံၤကမၤဒ်လဲၣ်. တလံၣ်ထီၣ်ဝဲဒၣ်ထၢခု ထိပသ့ တဲကွဲးလၢ စ့ၣ်ဖီခိၣ် ယိၤထိ မးခိၣ် ထိမၤသီၣ်ကလုာ် မျိုးမျိုး တၢ်သတူၢ်ကလာ်န့ၣ် နဆိကမိၣ်ကဘၣ် အါ ခိၣ်ဖဲန့ၣ် ယိၤထိဖဲန့ၣ် ထိပသ့ဖဲန့ၣ် ပှၤကမျၢၢ်ဒ်နံၤ လီၤဆီတၢ်စံၣ်ညီၣ်ကွီၢ်သၢဂၤဒ်နံၤမးနံၤလီၤ. ဝဲဒ်ပဖိသၣ်ပတသ့ၣ်ညါဘၣ်မနုၤစံၣ်ညီၣ်ကွီၢ်နံၤလဲၣ်. အဝဲထိထိတၢ်ဘှံးသး ဒီးတၢ်ဆၢကတီၢ်ကပှဲၤလီၤ. ဖဲန့ၣ်သ့ၣ်နီၣ်ထီၣ်က့ၤသး ဒီးလဲၤလၢမၤခီၣ်ထံးဒီးတဲဒၣ် အိ မုၣ်ကီၤလံၢ်န့ၣ် နထိအီၤဒ်အံၤမးတန့ၢ်န့ၣ်. ဆိတနံၤညါအံၤန့ၣ် တၢ်တခါအံၤ တဟါမၢ်လၢမဲာ်ချံပူၤနီတဘျီဘၣ်. တနံၤညါအံၤ ပှၤကိးဂၤဒဲး တၢ်လ့ပစီတၢ်ကွၢ်ဆၢၣ်မဲာ်အိၣ်ဝဲဒၣ်ဒီးအီၤန့ၣ်လီၤ. ဘၣ်ဆၣ်သ့ၣ်ညါ မ့မ့ၢ်တၢ်လ့ပစီလၢအဟဲလၢမုၣ်ကီၤလံၢ်ဒီး နထိအီၤလၢနတၢ်ကူၣ်ဘၣ်ကူၣ်သ့, နထိအီၤလၢနတၢ်စုကဝဲၤ, နထိအီၤလၢနတၢ်သ့ၣ်ညါတန့ၢ်ဘၣ်. သ့ဒၣ်လီၤလၢ နလဲၤတၢ်လၢကစၢ်ယွၤဟ့ၣ်နၤ တၢ်အကူအသိးလၢမ့ၢ်တၢ်စူၢ်တၢ်နာ် လၢမ့ၢ်ဒၣ်ကတီၤ, ဒ်မ့ၢ်ဒၣ်တၢ်သးခုကစီၣ်အခီဖျိ, ဒ်မ့ၢ်ဝဲဒၣ်ခိၣ်သလုးသ့ၣ်တဖၣ် လၢနကတြီဆၢအီၤလၢနကကၤထီၣ် ကစၢ်ယွၤမးနမၤအီၤနၢၤန့ၣ်လီၤ. အအံၤမ့ၢ်တၢ်ဂ့ၢ်တခါလၢတနံၤညါအံၤ ပဘၣ်သဂၢၢ်အီၤကိးမုၢ်နံၤလီၤ. တမ့ၢ်လၢနအိၣ်ခံဂၤအဃိနသးဒိၣ်ထီၣ်နသး, နအိၣ်တဂၤဒၣ်လဲာ်တဘျီဘျီ နစိတ်တိုင်းကျလီၤနသးဘၣ်. သ့ၣ်ညါ တၢ်ကွၢ်ဆၢၣ်မဲာ်တခါအံၤ တမ့ၢ်တၢ်ဟဲလၢပှၤကညီဘၣ်, မ့ၢ်ဟဲလၢတၢ်ခံးစိကမီၤအဃိ, ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးလၢပတၢ်အိၣ်မူပူၤ, အဂ့ၢ်ဒ်လဲၣ်, ခ့ယုၢ်ကအီၣ်ဝဲဒၣ်အဆၣ်ဖိကီၢ်ဖိန့ၣ် ဃုဝဲဒၣ်ပှၤလၢအလီၤဖှၣ်သ့ၣ်တဖၣ် တနံၤညါအံၤ ပဝဲသ့ၣ်တဖၣ်ပလီၤဖှၣ်တ့ၢ်လံ. ပဘါသကိးယွၤတသ့လၢၤဘၣ်အဃိ ပတဲဟံၣ်ဖိဃီဖိသ့ၣ်တဖၣ်ဘါသကိးယွၤ, ဟံၣ်ဖိဃီဖိလၢအဘူးသ့ၣ်တဖၣ်ပာ်ဖှိၣ်သကိးသးလၢကစၢ်ယွၤ, ပထံၣ်ဘၣ်လၢအအံၤစ့ၢ်ကီးတတုၤထီၣ်လီၤဘၣ်, တတုၤထီၣ်ဘးဘၣ်. အဃိန့ၣ်တနံၤညါအံၤ ပအိၣ်လၢန့ၣ်တကွဲး, လံတကရူၢ်, လၢန့ၣ်တကွဲးလံတကရူၢ်ဒ်ယဆိကမိၣ်အခ့မး, မုၣ်ကီၤလံၢ် မၤသီၣ်ကလုၢ်ဒီးဖီၣ်ဒၣ်ပှၤညီညီဖိညီညီဖိန့ၣ်လီၤ. အဂ့ၢ်ဒ်လဲၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်စ့ၢ်ကီးအါထီၣ်, တၢ်ပျံၤတၢ်ဖုးသ့ၣ်တဖၣ်အါထီၣ်အဆၢကတီၢ်န့ၣ်, တနံၤအံၤ ပဘၣ်ပာ်သူၣ်ပာ်သး ပဒုၣ်ပဒါအံၤန့ၣ်, ပမၤနၢၤအီၤသ့ဒၣ်လၢတၢ်ကူထီၣ်သိထီၣ်ကစၢ်ခရံာ် လၢအဝဲဒၣ်ကဆှၢပှၤလၢပကမၤနၢၤတၢ်န့ၣ်လီၤ. အဂ့ၢ်ဒ်လဲၣ်, တနံၤညါအံၤ ပဝဲသ့ၣ်တဖၣ် ပဒုၣ်ပဒါတဆှၢမတၤမးဘၣ်, လံာ်ပစီဒၣ်ပှၤခဲလၢာ်လီၤ. အဃိသတးန့ၣ် ပကဘၣ်လဲၤတၢ်ဒီးကစၢ်ခရံာ် လၢပဒုၣ်ပဒါလၢပသ့ၣ်ညါအီၤတသ့ဘၣ်ကိးဆၢကိးတီၤဒဲး လံာ်ပစီပှၤအံၤန့ၣ်, ပမၤနၢၤအီၤဒၣ်လၢကစၢ်ခရံာ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဝဲဒၣ် လံာ်ယၤကိာ် အဆၢဒိၣ် 4 အဆၢဖိ 7, 8 န့ၣ်, သ့ဒၣ်တမံၤလၢပဘၣ်ဟီထီၣ်ကွံာ်အီၤ လၢအဝဲဒၣ်ကယံၤဒီးပှၤ လၢပကမ့ၢ်ပှၤလၢအသုးဘူးသးလၢကစၢ်ယွၤအအိၣ်မး, ပဝဲသ့ၣ်တဖၣ်ပမၤနၢၤအီၤသ့န့ၣ်လီၤ. တၢ်ဂ့ၢ်သၢခါတခါ ဒီးအကတၢၢ်တခါဒ်မ့ၢ်ဒၣ်တၢ်မနုၤလဲၣ်, တၢ်သ့ၣ်ညါလီၤတံၢ်ကစၢ်ယွၤန့ၣ်လီၤ. လံာ်စီဆှံလၢယဘၣ်သးကတၢၢ်လၢယတၢ်အိၣ်မူပူၤန့ၣ်, မ့ၢ်ဒၣ်လံာ်ယိၤဟၣ်အဆၢဒိၣ် 20, လံာ်ယိၤဟၣ်အဆၢဒိၣ် 20 ဖဲနီၢ်မၤရံ အဝဲဒၣ်လဲၤဃုဝဲဒၣ်ကစၢ်ခရံာ်လၢတၢ်သွၣ်ခိၣ်ဖဲ အဝဲဒၣ်ဘၣ်တၢ်မၤသံဒီးတၢ်ခူၣ်လီၤက့ၤအီၤဆၢကတီၢ်န့ၣ်, အဝဲဒၣ်ထံၣ်ဝဲဒၣ်ကလူးတဂၤ, ဒီးတဲဝဲဒၣ် နလဲၤပာ်ယကစၢ်လၢဖဲလဲၣ်. နမ့ၢ်ပာ်ဒီးတဲယၤ, တၢ်အဂီၢ်ဂီၢ်သီသီအဆၢကတီၢ်, ကွၢ်တၢ်တဖျါရှဲဒံးဘၣ်. ဖဲန့ၣ်ကစၢ်ခရံာ်အကလုၢ်သီၣ်ထီၣ်လၢအဝဲဒၣ်အလီၢ်ခံဒီးစံးဝဲဒၣ်, နီၢ်မၤရံဧၢ, ဖဲန့ၣ်နီၢ်မၤရံသ့ၣ်ညါဝဲဒၣ်တဘျီဃီလီၤကီး ရၤဘူနံဧၢ, အခီပညီယကစၢ်ဧၢ, ပှၤလၢအလဲၤတၢ်ဒီးကစၢ်ယွၤ, တၢ်လၢပပာ်သူၣ်ပာ်သးဝဲန့ၣ် မ့ၢ်ဒၣ်အကလုၢ်န့ၣ်လီၤ. အဃိန့ၣ် ဖဲယိၤဟၣ်အဆၢဒိၣ် 10 အဆၢဖိ 4 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်, သ့ၣ်ညါအီၤလၢအကလုၢ်လီၤ. သ့ၣ်ညါအီၤလၢအကလုၢ်လီၤ. တနံၤညါအံၤကစၢ်ယွၤ လၢနၤဒီးယၤ ပဘူၣ်ထီၣ်ဘါထီၣ်အီၤန့ၣ်, လံာ်စီဆှံသိၣ်လိပှၤလၢအမ့ၢ်ဒၣ် ကစၢ်ယွၤလၢအိၣ်လၢတၢ်စိတၢ်ကမီၤခဲလၢာ်အဖီခိၣ် လံာ်ယိၤဟၣ် 1:3 န့ၣ် တၢ်လၢအပူၤဖျဲး လၢအဝဲအစုတအိၣ်နီတခါဘၣ်. ဒီးကစၢ်ယွၤတဂၤအံၤ ပမ့ၢ်ကွၢ်ထါစံးထီၣ်ပတြီ 82 အဆၢဖိ 1 န့ၣ်, မ့ၢ်ဝဲဒၣ်ကစၢ်ခဲလၢာ်အကစၢ်, စီၤပၤခဲလၢာ်အစီၤပၤအဃိ နအိၣ်ဒီးတၢ်စိတၢ်ကမီၤအကစၢ်လၢတနံၤညါအံၤ မၤစၢၤနၤသ့လၢကိးဆၢကိးကတီၢ်ဒဲးအံၤ လၢအဝဲဒၣ်ကဆှၢပူၤဖျဲးနၤန့ၣ်လီၤ. အဃိသတးန့ၣ် ပမ့ၢ်ကွၢ်ထါစံးထီၣ်ပတြၢၤ 84 အဆၢဖိ 3 န့ၣ်, ထိၣ်ဒၣ်လဲာ်သ့ၣ်ညါဝဲဒၣ် ကဘၣ်ဘီအသွံဖဲလဲၣ်န့ၣ်လီၤ. ဟးဘီကွၢ်လၢသ့ၣ်ခံ, ဟးဘီကွၢ်လၢဝၣ်ခံ, ပှၤမၤလီၤပှီၢ်တၢ် လၢခံအဝဲသ့ၣ်သ့ၣ်ညါဒၣ် ကဘၣ်ဘီထီၣ်ဒၣ်အသွံလၢတၢ်လုၢ်လီၢ်, ပှၤဟဲလၢတၢ်လုၢ်လီၢ်အသးတအၢပူၤ. အဃိသတးန့ၣ် အဝဲသ့ၣ်ဘီဝဲဒၣ်ဖဲန့ၣ်ဒီး ဒံၣ်ထီၣ်ဖးထီၣ်ဝဲဒၣ်ဖဲန့ၣ် မ့ၢ်သ့န့ၣ် တနံၤညါအံၤပဝဲလၢမ့ၢ်တၢ်ဘၣ်တ့အထီကတၢၢ်သ့ၣ်တဖၣ်စ့ၢ်ကီး တၢ်လီၢ်အဂ့ၤကတၢၢ် လၢပဝဲသ့ၣ်တဖၣ် ပကဘၣ်ပာ်လီၤပသးန့ၣ် မ့ၢ်ဒၣ်ယွၤအစုပူၤ လၢအဝဲဒၣ်ကဆှၢပှၤလီၤ. ယၡါယၤ 46 သိၣ်လိပှၤလၢ ယဆှၢသုလၢမိၢ်ဒၢလီၢ်ပူၤလံၤလံၤ တုၤလၢသုခိၣ်ဝါမဲာ်ပီၢ်န့ၣ်လီၤ. တကးဒံးဘၣ် ပမ့ၢ်ကွၢ်ယၡါယၤ ထါစံးထီၣ်ပတြၢၤ 48 န့ၣ် သိၣ်လိပဝဲသ့ၣ်တဖၣ် ကစၢ်တဂၤအံၤမ့ၢ်ကစၢ်စိၤစိၤဃၣ်ဃၣ်လီၤ. အဝဲဒၣ်ကဆှၢပှၤတုၤလၢပသံန့ၣ်လီၤ. တနံၤညါအံၤ ပှၤလၢအကဆှၢပှၤ အိၣ်ဒၣ်ကစၢ်ယွၤထဲတဂၤလၢ နသ့ၣ်ညါအီၤ, ဒီးအဝဲဒၣ်သ့ၣ်ညါနၤလီၤတံၢ်လီၤဆဲး. စီၤစၤဃဲ တသ့ၣ်ညါဘူးကစၢ်ယွၤနီတဘျီဘၣ်, ဘၣ်ဆၣ်ကစၢ်ယွၤကိးလၢအမံၤစီၤစၤဃဲဧၢ. စီၤစီလူး တမ့ၢ်ပှၤလၢအကိးထီၣ်ဘူးကစၢ်ယွၤနီတဘျီဘၣ်, ဖဲအဝဲဒၣ်လီၤဃံၤလၢဒၤမ့းစ့းန့ၣ် ကစၢ်ယွၤကိးလၢအမံၤန့ၣ်လီၤ. တနံၤညါအံၤနၤဒီးယၤစ့ၢ်ကီး, ယၡါယၤ 49 အဆၢဖိ 16 န့ၣ်တဲဝဲဒၣ်ဒ်လဲၣ်, အဝဲဒၣ်ကွဲးဝဲဒၣ်ပမံၤခဲလၢာ်လၢအစုညါသးအလိၤလီၤ. လၢထါစံးထီၣ် 136 အဆၢဖိ 39, 16 န့ၣ်သိၣ်လိပှၤဒ်လဲၣ်, လၢနအိၣ်လၢမိၢ်ဒၢလီၢ်ပူၤလံၤလံၤ, နမ့ၢ်တၢ်တလိၣ်အဆၢကတီၢ်ဒၣ်လဲာ် ယသ့ၣ်ညါနမုၢ်နံၤမုၢ်သီခဲလၢာ်န့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ကစၢ်ယွၤအသ့တၢ်လၢာ်တဂၤအံၤ ပကဘၣ်သ့ၣ်ညါအီၤလီၤတံၢ် လၢအဝဲဒၣ်ထီဘိတဘိယူၢ်ဃီအမံၤန့ၣ်မ့ၢ် ဧ့ၤမၤနူၤအ့လး, အခီပညီန့ၣ်မ့ၢ်တၢ်မနုၤလဲၣ်, ပ ပှၤလၢအိၣ်ဒီးပဝဲသ့ၣ်တဖၣ်ကိးဆၢကိးကတီၢ်ဒဲး လၢတၢ်အိၣ်သးခဲလၢာ်အဖီခိၣ်န့ၣ်လီၤ. အဃိသတးန့ၣ် ဖိသၣ်တဂၤ အဝဲဒၣ်မ့ၣ်အူအီၣ်အဆံး အမိၢ်ပၢ်ပာ်လၢမ့ၣ်အူပူၤလၢာ်လံ. အဝဲဒၣ်ဟီၣ်တ့ၢ်လၢဒၢးပူၤ မတၤမးမၤစၢၤအီၤတအိၣ်ဘၣ်, မိၢ်ပၢ်တအိၣ်ဒီးမတၤကမၤစၢၤနၤလဲၣ်. ပှၤလၢမၤပံာ်မ့ၣ်အူသ့ၣ်တဖၣ် နၢ်ဟူဖိသၣ်ဟီၣ်, ဘၣ်ဆၣ်မတၤမးလဲၤတဘူၣ်. လၢကျါန့ၣ် ပှၤမၤသံမ့ၣ်အူတဂၤအဝဲဒၣ် ကါထီၣ်ဝဲဒၣ်အီကံဘၣ်စီၣ်တဘ့ၣ်ဒီးလဲၤဃ့ၢ်နုာ်ဝဲဒၣ်, ပှၤတဲအီၤလဲၤတဂ့ၤ နကသံ. ဘၣ်ဆၣ်အဝဲဒၣ်လၢတၢ်အဲၣ်ဘၣ်ဖိသၣ်အဃိလဲၤ, ဒီးဟဲက့ၤစိာ်ဝဲဒၣ် လၢမ့ၣ်အူဖးဒိၣ်အပူၤကျါန့ၣ် တၢၢ်တတၢၢ် လီၤဒီးအဝဲဒၣ်အခိၣ်, ဒီးအဝဲဒၣ်သးပ့ၤနီၣ်သး, မ့မ့ၢ်ဖိသၣ်တဂၤကွံာ်ကွံာ်ဝဲဒၣ်ဒီးအတၢ်ဖျိးလၢမ့ၣ်အူအပူၤအဃိသတးန့ၣ် ဖိသၣ်မူ, ဒီးပှၤအါဂၤလဲၤထုးထီၣ်က့ၤအီၤန့ၣ် အိၣ်ဒၣ်ထဲအသးနါပှၢ်န့ၣ် အိၣ်ဒၣ်ထဲမ့ၣ်အူအီၣ်ဒီတဂၤလီၤ. ဒီးဖိသၣ်တဂၤအံၤန့ၣ် ပှၤက့ၤကူစါအီၤဝံၤဒီးပှၤပာ်ထီၣ်လၢထံကီၢ်အတၢ်ဘိးဘၣ်သ့ၣ်ညါ မ့ၢ်မတၤတဂၤ လၢအဲၣ်ဒိးလုၢ်ဖိက့ၤဖိသၣ်အံၤအိၣ်လဲၣ်. ဖဲန့ၣ်ပှၤထူးပှၤတီၤလၢကဲဒိၣ်ကဲထီခံဂၤဟဲ ပဖိဒိၣ်ဘၣ်, ပအဲၣ်ဒိးလုၢ်ဖိဖိသၣ်တဂၤအံၤန့ၣ်လီၤ. တၢ်လၢအိၣ်ဒီးပှၤခဲလၢာ် ပကဟ့ၣ်အဝဲဒၣ်ဒ်အမ့ၢ်ဒၣ်အတၢ်န့ၢ်သါလီၤ. ဖိသၣ်တဂၤအံၤတလဲၤဘၣ်. ပီၢ်ရီဖးဒိၣ်တဂၤ အဝဲဒၣ်ဟဲဒၣ်, ပဝဲစ့ၢ်ကီးပဖိဒိၣ်ဘၣ်, ကယဲၢ်မ့ၢ်တၢ်လၢပတၢ်န့ၢ်သါခဲလၢာ်န့ၣ် ပကဟ့ၣ်နၤလီၤ. ဖိသၣ်တဂၤတလဲၤဘၣ်. လၢခံမတၤမးတဆိကမိၣ် အကျါန့ၣ် ပှၤသးစၢ်ဟဲထီၣ်ဝဲဒၣ်တဂၤ, ဒီးလဲၤလၢဖိသၣ်အမဲာ်ညါဒီးဘ့ၣ်လီၤပျးဝဲဒၣ်အီကံ, ဒီးဖိသၣ်တဂၤပိာ်ထီၣ်အခံ ပှၤကမၢကမၣ်, ပှၤသံကွၢ်အီၤ ဖိသၣ် ဘၣ်မနုၤအဃိနပိာ်အခံလဲၣ်. တဲဝဲဒၣ် အဝဲဒၣ်မၤစၢၤယၤလၢမ့ၣ်အူပူၤအဃိန့ၣ်လီၤ. သ့ၣ်ညါဝဲဒၣ်ပှၤတဂၤအံၤ လၢတၢ်ကီတၢ်ခဲအဆၢကတီၢ်ဒၣ်လဲာ် မ့ၢ်အုၣ်က့ၤခီၣ်က့ၤယၤထဲအံၤန့ၣ်, လၢတၢ်မုာ်တၢ်ခုၣ်အဆၢကတီၢ်စ့ၢ်ကီး ပှၤတဂၤအံၤ တကွံာ်ပဲကွံာ်ယၤဘၣ်အဃိသတး ပိာ်ထီၣ်ဝဲဒၣ် သးစၢ်လၢအဟဲဒီးမၤစၢၤအီၤတဂၤန့ၣ်လီၤ. ကစၢ်ယွၤ မ့ၢ်ကစၢ်တဂၤလၢအိၣ်လၢမူခိၣ်, ဒီးဟဲလီၤဒီးပှ့ၤက့ၤနၤ, ဟဲရ့ဒီးပှၤအၢကတၢၢ်သ့ၣ်တဖၣ် လၢတနံၤညါအံၤ ကမၤန့ၢ်က့ၤနၤအဂီၢ်လီၤ. မ်ပယူာ်ဃီၤပသးလၢကစၢ်ယွၤအိၣ်ဒ်လံာ်စီဆှံတဲ တလ့ၣ်, တၢ်လၢတလ့ၣ်န့ၣ်မ့ၢ်ဒၣ် တူၢ်လီၤကွံာ်ခဲလၢာ် တလ့ၣ်, နမၤတၢ်တဖၣ်လၢကစၢ်ယွၤအလိၤတက့ၢ်. ကဒုးကဲထီၣ်လိၣ်ထီၣ်တၢ်န့ၣ်လီၤ. အဂ့ၢ်ဒ်လဲၣ်, ကစၢ်ယွၤမ့ၢ်ကစၢ်ယွၤတဂၤလၢ အဝဲဒၣ်ဟဲဒီးပှ့ၤက့ၤပှၤ, တကးဒံးဘၣ်ကတဲာ်ကတီၤန့ၢ်ပှၤတၢ်မူထူယိာ်, ဒီးအဝဲဒၣ်စံးစ့ၢ်ကီးပှၤလၢမုၢ်တနံၤ ပကက့ၤအိၣ်ဘၣ်ဒီးအီၤအဃိန့ၣ် တနံၤညါအံၤ ပှၤလၢအကဆှၢနၤလၢဟီၣ်ခိၣ်, ပှၤလၢအကဆှၢနၤလၢခဲကိာ်တဃာ် မ့ၢ်ဒၣ်အဝဲတဂၤလီၤ. တလ့ၣ်လီၤနသး, နာ်အီၤလၢလၢပှဲၤပှဲၤ. အဂ့ၢ်ဒ်လဲၣ်, အဝဲမ့ၢ်ကစၢ်ယွၤလၢ တဆှၢကမၣ်နၤနီတဘျီဘၣ်. တနံၤညါအံၤ နတၢ်သါမ့ၢ်ဒၣ်ယွၤဟ့ၣ်နၤလီၤ. သါဒီးသ့ၣ်ညါကစၢ်ယွၤ. တနံၤညါအံၤ တၢ်လၢတၢ်ပှဲၤလၢအိၣ်ဒီးနၤ, မူခိၣ်မ့ၢ်ယလီၤပစိာ်, ဟီၣ်ခိၣ်မ့ၢ်ယခီၣ်ယီၢ်လီၤ, မ့ၢ်ဒၣ်ယွၤဟ့ၣ်နၤလီၤ. တၢ်လၢယွၤဟ့ၣ်နၤအီၤအံၤ မၤလၤကပီၤက့ၤကစၢ်ယွၤ. တခါတခါ ကစၢ်ယွၤမၤတီကလုၢ်, ဧ့ၤဘြံၤအဆၢဒိၣ် 8 အဆၢဖိ 16 တဲဒၣ်လဲာ်, ယွၤတမၤကဒံကဒါအတၢ်အၢၣ်လီၤနီတဘျီလၢပှၤလၢအအိၣ်လၢအမဲာ်ညါ, ဒီးပှၤလၢအမုၢ်လၢ်တၢ်လၢအီၤဘၣ်. ယမ့ၢ်တၢ်အခီၣ်ထံး ဒီးတၢ်အကတၢၢ်န့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် တၢ်သ့ၣ်ညါသၢခါ, တၢ်သ့ၣ်ညါလီၤပသး, တၢ်သ့ၣ်ညါပဒုၣ်ပဒါဂ့ၤဂ့ၤကလဲာ်, ဒီးတၢ်သ့ၣ်ညါကစၢ်ယွၤလၢမ့ၢ်ပှၤလၢအဆှၢပှၤ, ဒီးကတဲာ်ကတီၤန့ၢ်ပှၤတၢ်ခဲလၢာ် လၢတၢ်အိၣ်သးခဲလၢာ်အဖီခိၣ်, မ့ၢ်ကစၢ်တဂၤလၢအဝဲဒၣ် တၢ်တဘှံးအသးနီတဘျီဘၣ်လၢမၤစၢၤပှၤ. ယၡါယၤ 40 အဆၢဖိ 28 တဲတၢ်တဘှံးသးနီတဘျီလၢမၤစၢၤပှၤဘၣ်. အဃိတနံၤညါအံၤ တၢ်တဘှံးနသးနီတဘျီဘၣ် ဖဲနလဲၤဒီးကစၢ်ယွၤန့ၣ်, နကမၤနၢၤတၢ်ဒီးနကအိၣ်လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤခဲလၢာ်အဖီခိၣ်, ခီဖျိလၢကစၢ်ယွၤဆှၢနၤန့ၣ်လီၤ. မ်ယွၤဆိၣ်ဂ့ၤက့ၤ ဒီးဒုးလၢဒုးပှဲၤထီၣ်က့ၤကစၢ်ယွၤကလုၢ်ကထါလၢပနၢ်ဟူအီၤသ့ၣ်တဖၣ် ခီဖျိလၢပလဲၤတၢ်ဒီးအီၤ, ဒီးအဝဲဒၣ်အိၣ်လၢပပူၤဒီးဟ့ၣ်ပှၤတၢ်မၤနၢၤကိးဂၤဒဲးန့ၣ်တက့ၢ်.